နၤလၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဝဲၢ်သ့ၣ်တနၤညါအံၤ ယဟံးန့ၢ်တၢ်ကစီၣ်လၢ The Standard အတၢ်ကစီၣ်တခါ ကွဲးလီၤဝဲဒၣ်ခိၣ်တီတဲဝဲဒၣ် ภูมิใจไทย รวมเสียงได้ 279 เสียงแล้ว ในการจัดตั้งรัฐบาล တဲဝဲဒၣ်လၢ ภูมิใจไทย Party န့ၣ် အဝဲပာ်ဖှိၣ်ဝဲဒၣ်ပှၤလၢကဟဲကဲပဒိၣ်ဒီးအီၤခဲခါအံၤ န့ၢ်ဝဲဒၣ်လီၢ်ဆ့ၣ်နီၤ 279 ဖျၢၣ်လံ, တဲဝဲဒၣ်ကကန့ၣ်, ဒီး 279 ဖျၢၣ်န့ၣ်ဒုး အဝဲလၢကကဲထီၣ်ဘၣ်ပဒိၣ်အဂီၢ်, မ့မ့ၢ်လၢတၢ်သိၣ်တၢ်သီဒီးအတၢ်တလၢဖးဖီတစဲးဖိလံ, ဘၣ်မတၤလဲၣ် လီၢ်ဆ့ၣ်နီၤလၢဘျီၣ်ပူၤဒံးအိၣ်ဖျၢၣ် 500 ဒီး, အဖျၢၣ် 500 န့ၣ်ဒီး ဖးဖီခီပညီ 250, အတၢ်အံၤန့ၢ် 279 လံဒီး ခီပညီမ့ၢ်ကဲထီၣ်ပဒိၣ်သ့လံ, ဘၣ်ဆၣ်နာ်က့ဒီး ယဆိကမိၣ်သးလၢအသးတမံဒံးဘၣ်, ကဘၣ်မၤအါထီၣ်ဝဲဒၣ်တစဲးဖိဒံး, ဒ်သိးဒီးပဒိၣ်တဖုအံၤ ကကဲဝဲဒၣ်ပဒိၣ်လၢဂၢၢ်ကျၢၤ ဖံးတၢ်မၤတၢ်ကန့ၢ်ဝဲဒၣ်အဂီၢ်န့ၣ်လီၤ. တၢ်ကစီၣ်တခါအံၤ The Standard ကွဲးလီၤဝဲဒၣ်ဖဲတနံၤညါအံၤလီၤ 13 2026, ကွဲးဝဲဒၣ်ဆူမဲာ်ညါ တဲဝဲဒၣ်တနံၤညါအံၤ 13 သီ 2026 န့ၣ်ဒီး တၢ်ဟူးတၢ်ဂဲၤဘၣ်ဃးဒီးထံဂ့ၢ်ကီၢ်ဂ့ၢ် လီၤဆီဒၣ်တၢ်လၢ ภูมิใจไทย Party အ office အရူဖးဒိၣ်အပူၤန့ၣ် အဝဲခဲခါအံၤန့ၣ်ဒုးပာ်ဖျါထီၣ်ဝဲဒၣ်ခီဖျိလၢအဝဲန့ၢ်ဝဲလီၢ်ဆ့ၣ်နီၤ လီၢ်လီၢ်ဆဲးခဲခါအံၤ 193 ဖျၢၣ်မး, ကဲဝဲဒၣ်ပှၤလၢန့ၢ်ဝဲနီၣ်ဂံၢ်အါကတၢၢ် လၢတၢ်ဃုထၢဖဲအပူၤကွံာ်အံၤန့ၣ် အဃိသတးဒီးန့ၣ်ဒီး အဝဲ ဖီၣ်သဲစးဝဲဒၣ်လၢက form ထီၣ်ဝဲဒၣ်ပဒိၣ်န့ၣ်လီၤ. အဃိန့ၣ် ခဲခါအံၤန့ၣ်ဒီး အသုဝဲသ့ၣ်တဖၣ် ပာ်ဖှိၣ်ဝဲဒၣ်လီၢ်ဆ့ၣ်နီၤလၢ party သ့ၣ်တဖၣ် လၢကဟဲမၤသကိးတၢ်ဒီးအီၤန့ၢ်ဝဲဒၣ်လီၢ်ဆ့ၣ်နီၤ 279 ဖျၢၣ်လံ. ဒီး party သ့ၣ်တဖၣ်န့ၣ်ဒုး အသုဝဲပာ်ဖှိၣ်ထီၣ်ဝဲဒၣ်အသး အိၣ်ဒီးတၢ်ထံၣ်တမံၤဃီ လၢအသုဝဲကအိၣ်ဒီးတၢ်သးတဖျၢၣ်ဃီ လၢကကဲထီၣ်ဝဲဒၣ်ပဒိၣ်လၢတၢ်တဝီညါအံၤန့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ တၢ်ဟူးတၢ်ဂဲၤကဲထီၣ်ဝဲဒၣ်အသးလၢတနံၤညါအံၤန့ၣ်ဒီး လီၤလီၤဆီဆီဒၣ်တၢ် တဲဝဲဒၣ်လၢ เพื่อไทย party တကပၤ เพื่อไทย အခၢၣ်စးန့ၣ်ဒီး လၢပကိးဝဲဒၣ်မံၤလၢ ยศชนันท์ วงศ์สวัสดิ์ အကဲဝဲဒၣ် ပကတဲတ့ၢ်မးလၢ အခိၣ်ဒိၣ်ကတၢၢ်လၢဆၢကတီၢ်နၣ်ရံၣ်ခဲခါအံၤန့ၣ် အဝဲတနံၤညါအံၤ ကွဲးလီၤဝဲဒၣ်အသးဒီး เพื่อไทย party ခိၣ်နၢ်လၢအဂုၤအဂၤသ့ၣ်တဖၣ် ဟဲထံၣ်လီၤဝဲဒၣ်အသးဒီး อนุทิน ชาญวีรกูล ဒ်အမ့ၢ်ဝဲဒၣ် ภูมิใจไทย party အခိၣ် ဟဲတၢၣ်ပီၣ်သကိးဘၣ်ဃးဒီးက form ထီၣ်အသး လၢကဲထီၣ်သကိးဝဲဒၣ်ပဒိၣ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ်ခဲခါအံၤန့ၣ်ဒီး party လၢအဝဲဟဲအိၣ်သကိးဝဲဒၣ် ภูมิใจไทย လၢအမ့ၢ်ဝဲဒၣ် อนุทิน ชาญวีรกูล အ party န့ၣ် အိၣ်ဝဲဒၣ်ခဲခါအံၤ အခီပညီ လီၢ်လီၢ်ဆဲးလၢ ภูมิใจไทย န့ၣ်ဒီး 193 လီၢ်ဆ့ၣ်နီၤ န့ၢ်အါထီၣ်ကဒီးဝဲဒၣ်လၢ เพื่อไทย party န့ၣ် 74 ဖျၢၣ် ဝံၤဘျီန့ၣ် party လၢအနီၢ်ဆံးန့ၣ်ဟဲဝဲဒၣ်ကဒီးဒ်အမ့ၢ်ဝဲဒၣ် พลังประชารัฐ န့ၣ် လီၢ်ဆ့ၣ်နီၤယဲၢ်ဖျၢၣ်, ဝံၤဘျီန့ၣ်ဒီး พรรคเศรษฐกิจ လီၢ်ဆ့ၣ်နီၤသၢဖျၢၣ်, ဝံၤဘျီန့ၣ် พรรค လၢအဆံးဆံး ဒ်သိးဒီး รวมใจไทย န့ၣ် န့ၢ်ဝဲဒၣ်လီၢ်ဆ့ၣ်နီၤတဖျၢၣ်, ไทยทรัพย์ทวี န့ၣ် န့ၢ်ဝဲဒၣ်လီၢ်ဆ့ၣ်နီၤတဖျၢၣ်, รวมพลังประชาชน န့ၣ် န့ၢ်ဝဲဒၣ်လီၢ်ဆ့ၣ်နီၤတဖျၢၣ်, ဒီး ประชาธิปไตยใหม่ န့ၢ်ဝဲဒၣ်လီၢ်ဆ့ၣ်နီၤတဖျၢၣ်န့ၣ်လီၤ. အဃိသတးဒီးန့ၣ်ဒီး 193 ပာ်ဖှိၣ်ဒီး 74 ပာ်ဖှိၣ်ဒီးယဲၢ် ပာ်ဖှိၣ်ဒီးသၢ ပာ်ဖှိၣ်ဒီးအဖိဆံးလွံၢ်ခါန့ၣ်ဒီး ကဲဝဲဒၣ်လွံၢ်ဖျၢၣ်န့ၣ် ခဲလၢာ် 279 ဖျၢၣ်န့ၣ်လီၤ. အဃိသတးဒီးန့ၣ်ဒီး ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် พรรคการเมืองดังกล่าวได้แสดงจุดยืนสนับสนุนให้ภูมิใจไทยเป็นแกนนำในการจัดตั้งรัฐบาล party လၢအမ့ၢ်ဝဲဒၣ် เพื่อไทย พลังประชารัฐ เศรษฐกิจ รวมใจไทย ไทยทรัพย์ทวี รวมพลังประชาชน ประชาธิปไตยใหม่ သ့ၣ်တဖၣ်န့ၣ် အသုဝဲဟ့ၣ်ဝဲဒၣ် တၢ်စိတၢ်ကမီၤလၢ ภูมิใจไทย ကကဲထီၣ်ဝဲဒၣ်ပှၤ form ထီၣ်ပဒိၣ်လၢတၢ်တဘျီညါအံၤ တဲဝဲဒၣ်. အဃိသတးဒီးန့ၣ်ဒီး တဲဝဲဒၣ် โดยการหารือระหว่างแกนนำพรรคต่างๆ ยังอยู่ในกระบวนการเจรจารายละเอียด ทั้งในเรื่องโครงสร้างรัฐบาลและแนวนโยบายร่วม ခဲခါအံၤန့ၣ်ဒီး အိၣ်လၢတၢ်တၢၣ်ပီၣ်တၢၣ်ပီသကိးအဖၢမုၢ်လီၤ. တဲဝဲဒၣ်ကကန့ၣ် ဝံၤဘျီန့ၣ် လၢ ภูมิใจไทย န့ၣ်ဒီး အဝဲအိၣ်ဒီးတၢ်တိာ်ပာ်လၢကကွဲးဝဲဒၣ် party လၢအမ့ၢ်ဝဲဒၣ်နီၣ်ဂံၢ် 495 ဆူမဲာ်ညါ လၢကဟဲကဲထီၣ်သကိး ပဒိၣ်ဒီးအီၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. Party နီၣ်ဂံၢ်တၢန့ၣ်ဒီး ภูมิใจไทย နီၣ်ဂံၢ်ခံန့ၣ် အဝဲဒၣ် People Party, People Party ဒီးအဝဲဂုၤဂုၤပာ်စၢၤခိၣ်လံ, တဲဝဲဒၣ်သးမ့ၢ်ဘၣ်ကဲပဒိၣ်ဒီး အဝဲဒၣ် ภูมิใจไทย ဒုးသးတမၤဘၣ်, ဘၣ်မတၤလဲၣ် သးမ့ၢ်ဘၣ်ယူၤထီၣ်န့ၢ် ภูมิใจไทย စု လၢကကဲထီၣ်ပဒိၣ်န့ၣ် သးတယူၤထီၣ်န့ၢ်အီၤဘၣ်. အဃိသတးဒီးတၢ်တခါန့ၣ်ဒုး ภูมิใจไทย ကဘၣ်လဲၤကပာ်ကွံာ်ဝဲဒၣ်, ဒီး party လၢနီၣ်ဂံၢ်သၢဒံးအမ့ၢ်ဝဲဒၣ် เพื่อไทย ဟဲလံ, party နီၣ်ဂံၢ်လွံၢ်လၢအမ့ၢ်ဝဲဒၣ် กล้าธรรม တဘၣ်တၢ်လဲၤကွဲမုာ်အီၤဒံးဘၣ်. Party နီၣ်ဂံၢ်ယဲၢ် Democrat Party ပကိးလၢ พรรคประชาธิปัตย์ နာ်က့ တဘၣ်တၢ်လဲၤကွဲအီၤဒံးစ့ၢ်ကီးဘၣ်. ဘၣ်ဆၣ်နာ်က့ဒီး กล้าธรรม ဒီး ประชาธิปัตย์ အဝဲအိၣ်ဒီးအတၢ်ထံၣ်တလီၤပလိာ်လိာ်သးဘၣ်. အဝဲ ประชาธิปัตย์ လၢအဝဲအဘျီၣ်ကရူၢ်အိၣ်ဝဲဒၣ် 22 ဖျၢၣ်န့ၣ် တဲဆိပာ်စၢၤဝဲဒၣ်လံ, သးမ့ၢ်ဘၣ်ကဲပဒိၣ်န့ၣ် တဘၣ်ပာ်ဒီး กล้าธรรม ဘၣ်. กล้าธรรม မ့ၢ်ပာ်သးတကဲပဒိၣ်ဘၣ်, အတၢ်န့ၣ်ကွၢ်ကးက့ၤ အဃိသတးဒီး တမ့ၢ်တလၢ်ဂ့ၤ ပကဘၣ်ခိးကွၢ်ကဒီးန့ၣ်လီၤ. ဘၣ်ဆၣ်နာ်က့ဒီးန့ၣ် ယကတဲအါထီၣ်တစဲးဖိ တၢ်လၢ ภูมิใจไทย ဒီး เพื่อไทย န့ၣ် လၢခံလၢပျၢၤလၢပျၢၤလၢကစၢၢ် အသုဝဲမ့ၢ်ဒၣ် party တဖုဃီလီၤ. လၢညါခါန့ၣ်ဒီး ပကိးဝဲဒၣ်လၢ ไทยรักไทย, ဖဲန့ၣ်ခါန့ၣ်ဒီး ทักษิณ အ party, ไทยรักไทย သနာ်က့ဒီး ခီဖျိလၢဂဲၤထံဂ့ၢ်ကီၢ်ဂ့ၢ် တပျံၤတပျၢ်အသးအဃိသတးဒီး ဒီးပှၤဖျိးကွံာ်အတၢ် ကဲထီၣ်ဝဲဒၣ်လၢ พรรค မတၤဒ်လဲၣ်, ယတိၢ်တန့ၢ်လၢၤဘၣ်. ဝံၤဘျီန့ၣ်ဒီး လၢခံဒီးကဲထီၣ်က့ၤဝဲဒၣ် เพื่อไทย ဒ်သိးဒီးပသ့ၣ်ညါန့ၣ်လီၤ. အဃိသတးဒီးန့ၣ် ခီဖျိလၢအသုဝဲသ့ၣ်တဖၣ်လၢညါအိၣ်တ့ၢ် party တပူၤဃီ, မၤတ့ၢ်တၢ်တပူၤဃီ, ကဲဘၣ်ပဒိၣ်တပူၤဃီ, လၢ ทักษิณ အစိၤလၢညါန့ၣ်ဒီး အခီပညီန့ၣ်ဒုး ခါခါအံၤဃီန့ၣ် ပကတဲတ့ၢ်မးလၢညါန့ၣ်ဒီး အအိၣ်တပူၤဃီ, ဘၣ်ဆၣ်ဒီးလၢခံန့ၣ်ဒီး လၢတၢ်အါမံၤအါမျိုးန့ၣ်ဒီး အသုဝဲလီၤဖး, လီၤဖးန့ၣ်ဒီး အဝဲ ภูมิใจไทย လီၤဖးဆိ, အသုဝဲက့ၤ သုးကဒါက့ၤအလီၢ်ကျဲလၢ บุรีรัมย์ တကပၤ, ဖဲန့ၣ်န့ၣ်ဒီး ပာ်ဝဲဒၣ် เนวิน, ပာ်ဝဲဒၣ်ပှၤမံၤဒိၣ် အ นามสกุล တဘျုးဖျၢၣ်ညါ, အသုဝဲခွဲးဖးအသး, တမံၤဂ့ၤတလၢ်ဂ့ၤ လၢတၢ်တတီၤသူၣ်တပာ်သးဘၣ်, ပှၤလၢအခွဲးဖးသးဒ်အမ့ၢ် ภูมิใจไทย န့ၣ်ဒီး တၢ်တရူးညါအံၤ အဝဲ ဟဲက့ၤဒိၣ်စိကဒါက့ၤဃဲး ဒိၣ်စိန့ၢ်ဒံး မိၢ်ပှၢ်လၢညါဒ်အမ့ၢ် เพื่อไทย ဒံး, အဃိသတးဒီးန့ၣ် တၢ်တဝီညါအံၤ เพื่อไทย လၢအကဲတ့ၢ်လံလၢပူၤကွံာ်မး တၢ်မိၢ်တၢ်ပၢ်န့ၣ်ဒီး ဘၣ်ကဲကဒါက့ၤဒီးလၢ ภูมิใจไทย အဖိတဝီကဒီးတဝီညါအံၤ, အဃိသတးဒီးပထံၣ်ဘၣ်လၢအသုဝဲခံဖုထံၣ်လိာ်သးန့ၣ်ဒီး သဲနံၤကီၣ်ကးလိာ်သး, တဲဝဲဒၣ်ခီဖျိလၢတၢ်ဂ့ၢ်အါမံၤအါမံၤအဃိန့ၣ်ဒီး ဘၣ်တဘၣ်လၢအပူၤကွံာ်န့ၣ်ဒီး ကတိၤသကိးတၢ် တနုာ်လီၤသးနၢ်ပူၤဘၣ်အိၣ်, တၢ်နၢ်ပၢၢ် တဘၣ်ဂီၢ်လိာ်သးဘၣ်အိၣ်, နၢ်ပၢၢ်ကမၣ်လိာ်သးကအိၣ်, အဃိသတးဒီးန့ၣ်ဒီး တဲဝဲဒၣ်ပကသးပ့ၤနီၣ်ကွံာ် တၢ်ဂ့ၢ်တၢ်ကျိၤလၢအပူၤကွံာ်သ့ၣ်တဖၣ်န့ၣ်, ဝံၤဘျီန့ၣ်ဒီး ပကဖီၣ်လီၤစု ပက form ထီၣ်သကိးပဒိၣ်န့ၣ်လီၤ. အဃိသတးဒီးန့ၣ်ဒီး เพื่อไทย ဒီး ภูมิใจไทย ခံကပၤလၢာ် အိၣ်ဒီးတၢ်ထံၣ်လီၤပလိာ်လိာ်သး ပျၢ်န့ၢ်လိာ်သးတၢ်ကမၣ် ခံခီယၢ်ပၤလၢာ်, အဃိသတးဒီးန့ၣ်ဒီး ကဲကဒီးဝဲဒၣ် ပကတဲဒ်လဲၣ် ပထံၣ်ဘၣ်ကဒါဒီး တၢ်တဒူၣ်ညါအံၤဟဲက့ၤ မၤသကိးကဒါက့ၤတၢ်တဘျီကဒီးန့ၣ်လီၤ. အဃိန့ၣ်ဒုး ယဆိကမိၣ်သးလၢ ခီဖျိလၢ မ့ၢ်တ့ၢ်လံတၢ်တမံၤဃီလၢပူၤခံန့ၣ်ဒီး ခါခါအံၤဟဲက့ၤမၤသကိးတၢ်န့ၣ်ဒီး ယဆိကမိၣ်သးလၢအသုဝဲအီၣ်လိာ်သးအကျဲဘၣ်လီၤ, ကဘၣ်မၤဒ်လဲၣ် ကဘၣ်မၤဒ်လဲၣ်န့ၣ်လီၤ. မ့မ့ၢ်လၢခါခါအံၤဃီန့ၣ် လီၤလီၤဆဲးမး ဒ်သိးယတဲန့ၣ် 279 လီၢ်ဆ့ၣ်နီၤလံ. မ့ၢ်န့ၢ်အါထီၣ်ကဒီးဝဲဒၣ်နီၤ အဖျၢၣ် 20 ဧါ 30 ဧါ န့ၣ်ဒုး အတၢ်န့ၣ်ကန့ၢ်ဝဲဒၣ် 300 ဘျဲၣ်လံ. မ့ၢ် 300 ဘျဲၣ်ဒုး တမံၤဂ့ၤတလၢ်ဂ့ၤအီၣ်လံ. အဝဲ form ထီၣ်ပဒိၣ်သ့လီၤ. မ့ၢ်ပဒိၣ်လၢအဂၢၢ်ကျၢၤသ့ ဘၣ်ဆၣ်နာ်က့ဒီး ယဆိကမိၣ်သးလၢ ကဘၣ်မၤဝဲဒၣ် မ့ၢ်န့ၢ် 200 ဝံသးစူၤ မ့ၢ်န့ၢ် 300 လၢ 300 ဖးဖီန့ၣ်ဒုးဘၣ်ဒီး အတၢ်ဘၣ်အီၤကဘၣ်ဂီၤဒိၣ်တစဲး ယဆိကမိၣ်ကန့ၣ်မး တမံၤဂ့ၤတလၢ်ဂ့ၤဒီး ပဘၣ်အိၣ်ခိးကွၢ်ဒံး. မ့မ့ၢ်လၢ กล้าธรรม ဒုး အဝဲအိၣ်ခိးဝဲဒၣ် ภูมิใจไทย လဲၤ phone အိၣ်လဲၣ်ကိၢ်လီၤ ခါခါအံၤန့ၣ် အဝဲအံၤမ့ၢ်ဝဲဒၣ် ထံဂ့ၢ်ကီၢ်ဂ့ၢ် လၢအဝံသးစူၤထံရူၢ်ကီၢ်သဲး ဘၣ်ဃးဒီးကီၢ်ကၠီၣ်တဲၣ် အတၢ်ဂ့ၢ်တၢ်ကျိၤဟဲတဲဂုာ်တမူတကိးန့ၣ်လီၤ. အနီၢ်ကီၢ်န့ၣ်ဒုးလၢ ပှၤဃုထၢတၢ်ကမံးတံာ် ပကိးလၢ ကကတ န့ၣ်ဒီး အဝဲတပာ်ဂၢၢ်ပာ်ကျၢၤ လီၤတံၢ်လီၤဆဲး နီၣ်ဂံၢ်နီၣ်ဒွးတၢ်ဃုထၢလၢတဘျီညါအံၤဒံးဘၣ်. ယတတဲဂုာ်ဘၣ်တမူတကိးဘၣ်န့ၣ် ခီဖျိလၢအဝဲ ကကတ ပှၤဘၣ်မူဘၣ်ဒါ ကမံးတံာ်ပှၤဘၣ်မူဘၣ်ဒါ တပာ်ဂၢၢ်ပာ်ကျၢၤဒံးအဃိဘၣ်န့ၣ်ဒီး တဲဂုာ်တမူတကိးသ့ၣ်တဖၣ်တသ့ဘၣ်. တသ့ဘၣ်. ဘၣ်မနုၤအဃိသတးလဲၣ် လၢတၢ်ဃုထၢလီၢ်အါတီၤ တၢ်သဘံၣ်သဘုၣ်ကဲထီၣ်တကတၢၢ်တကတၢၢ်ဒံးဘၣ် တုၤလၢခါခါအံၤ, အဃိန့ၣ်ဒီး ယဆိကမိၣ်သး အဝဲကဘၣ်အိၣ်ခိးဒံးတတဲာ်တတီၤဝံၤမး ကကီတီမ့ၢ် confirm မ့ၢ်လီၤတံၢ်လီၤဆဲးဝဲဒၣ်ခဲလၢာ်မးန့ၣ်ဒီး ယဆိကမိၣ်သးလၢ တၢ်လီၤတံၢ်လီၤဆဲးကဟဲဖျါထီၣ်ကဒီးတဘျီန့ၣ်လီၤ. မ့မ့ၢ်လၢလီၤဆဲးခဲခါအံၤန့ၣ် ဒုးယဆိကမိၣ်သးတၢ်တဝီညါအံၤဒုး People Party ဒုးအဝဲတကဲပဒိၣ်ဘၣ်, ကကဲဝဲဒၣ်ပှၤလၢတြီပဒိၣ်တကပၤ ယိၤကိးဝဲဒၣ် ฝ่ายค้าน န့ၣ်လီၤ. တမံၤဂ့ၤတလါဂ့ၤ, ယဆိကမိၣ်သးတဘၣ်တၢ်နီတမံၤဘၣ်. ပှၤလၢအဲၣ်ဘၣ် People Party အိၣ် ဒီးတၢ်ဃုထၢတဘျီညါအံၤ ပှၤအါဒံအါဂၤ သ့ၣ်ညါဘၣ်စ့ၢ်ကီးဝဲဒၣ်လၢ တၢ်ဃုထၢလၢအယိာ်အဘျၣ်အိၣ်, တၢ်ဃုထၢသ့ၣ်တဖၣ်အံၤ တနီၤနီၤအါဒၣ်တၢ်တက့ၢ် သ့ၣ်ညါနၢ်ပၢၢ်ဝဲဒၣ်လၢဘၣ်တဘၣ် မ့ၢ်တၢ်ဆီၣ်ဘံးဆီၣ်ဘၢ People Party ဒ်သိးဒီးသုတဂီၤထီၣ်အခိၣ်န့ၣ်တဂ့ၤအဂီၢ်ဒီးပာ်ဃုာ်တနီၤစ့ၢ်ကီးလီၤ. တၢ်တခါန့ၣ် တမံၤဂ့ၤတလါဂ့ၤဒီး တၢ်ခဲလၢာ်ခဲဆ့ ဝံၤတၢ်မံၤလၢကကီတီ အဝဲ တၢ်ဃုထၢ committee အစုပူၤန့ၣ်လီၤ. ဒုးသ့ၣ်ညါဆိတံၤဖိသကိးဖိထဲအံၤလီၤ. တၢ်ဘျုး.